မဆါအံၤ စဲးပထ့ဘၢၣ်လါထီၣ် 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ဆၣ် ဖၣ်ပူၣ်ဗျူဟာတခီပၤ ဟဲထီၣ်သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်န့ၣ် ဖဲဖၣ်ပူၣ် ကတဲာ်ထံ ကမၣ်မီသိလ့ၣ်ကျဲမုၢ်ခိၣ်အဖီခိၣ် ကမၣ်မီအဝ့ၢ်အဆၢဒီးကတဲာ်ထံအသဝီ ဝါဒူအသဝီကပိာ်ကပၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးဆူၣ်အိၣ်န့ၣ်လီၤ. စဲးပထ့ဘၢၣ်လါထီၣ်ခံနွံတနွံစးထီၣ် သုးမီၤစိရိၤပှၤသုးဖိသ့ၣ်တဖၣ် ကမၣ်မီအဝ့ၢ်တခီပၤအပှၤသုးဖိသ့ၣ်တဖၣ်ဟဲထီၣ်အဃိ တၢ်ဒုးက့ၤကဲထီၣ်အိၣ်န့ၣ်လီၤ. ဖဲကညီကီၢ်စဲၣ် မၠၣ်ဝတံၣ်အဝ့ၢ်ဖီခိၣ် စဲးပထ့ဘၢၣ်လါစးထီၣ် အတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မၠၣ်ဝတံၣ်ကီၢ်ကရ့ၣ်အ့ရှါသိလ့ၣ်ကျဲမုၢ်ခိၣ်ဖီခိၣ် အဝဲသ့ၣ်က့ၤမၤန့ၢ်ဝဲတၢ်စိတၢ်ကမီၤဝံၤအလီၢ်ခံ မၠၣ်ဝတံၣ်အဝ့ၢ်ဖီခိၣ်န့ၣ် မုၢ်နၤခီ 8 နၣ်ရံၣ်ဝံၤအလီၢ်ခံန့ၣ် ဘၣ်သးစၢ်သ့ၣ်တဖၣ်ဘၣ်တၢ်ဖီၣ်အိၣ်န့ၣ်လီၤ. တၢ်ဖီၣ်သးစၢ်သ့ၣ်တဖၣ်န့ၣ် ကဝီၤသးပှၢ်တခီပၤက့ၤမၢအရ့ထီၣ်တဂၤန့ၣ် အကလီၢ် 100 ဒီး အရ့ထီၣ်တန့ၢ်သ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢ ခမရ 275 အသုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. မၠၣ်ဝတံၣ်အဝ့ၢ်ဖီခိၣ် ဒီးအ့ရှါကျဲမုၢ်ခိၣ်ဒီတဘိ သုးမီၤစိရိၤပှၤသုးဖိသ့ၣ်တဖၣ် က့ၤမၤန့ၢ်ဝဲတၢ်စိတၢ်ကမီၤန့ၣ် တဲဖျါထီၣ်ဝံၤအလီၢ်ခံ ကျဲတၢ်လီၢ်ကဝီၤလွံၢ်တီၤန့ၣ် ခံခီယာ်ဘးတၢ်ဒုးဆူၣ်အိၣ်န့ၣ်လီၤ. ကညီကီၢ်စဲၣ် လ့က့ၤကီၢ်အဝ့ၢ် သုးမီၤစိရိၤပှၤသုးဖိအသုးကျိၤ ဟဲထီၣ်သ့ၣ်တဖၣ်န့ၣ် သုးခိၣ်ဒးဘီတခိၣ်ရိၣ်မဲ ဗျူဟာနီၣ်ဂံၢ် 32 ကသ့နဲသုးကျိၤပှၤသုးဖိ ကီၢ်ဘြၣ်သုးကျိၤ ပှၤသုးဖိပာ်ဖှိၣ်လီၤအသးသ့ၣ်တဖၣ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ဒီး သုးပာ်ဖှိၣ်ပှၤသုးဖိတခီပၤသနာ်က့ ဘၣ်ဒိဘၣ်ထံးအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲကျိဒီးကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် ဝဲမီၣ်ကီၢ်ဆၣ် လၢမၠဲၣ်အသဝီတခီပၤ စဲးပထ့ဘၢၣ်လါထီၣ် 26 သီအနံၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးကဲထီၣ်န့ၣ်လီၤ. တၢ်ဒုးလီၢ်ကဝီၤဖဲတနံၤကီၢ်ဆၣ် သုးမီၤစိရိၤအသုး ခမရ 318 သုးရ့ၣ် အသုးခိၣ်ဒိၣ်ခိၣ်ခံ ဘၣ်ဒိဘၣ်ထံးဒီး ဘၣ်တၢ်ဆှၢအီၤလၢမြစ်ကြီးနားအဝ့ၢ်တခီပၤ တုၤလၢကျဲအဆၢကတီၢ် သံကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် တၢ်ကီကီၢ်ဆၣ် စဲးပထ့ဘၢၣ်လါထီၣ် 26 သီ မုၢ်ဃ့ၢ်လီၤ 3 နၣ်ရံၣ် 48 မံးနံးဆၢကတီၢ် တၢ်အူသီခါဖၠၣ်တၢ်လီၢ်ကဝီၤအကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤ ပီၣ်ယၢ်ကယၤမ့ၣ်ပိၢ်အဃိ သီခါဖၠၣ်တၢ်လီၢ်ကဝီၤဒီတဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကၤတခီပၤ TNLA ပၢတၢ်လီၢ်ကဝီၤလၢကၠီၣ်မဲကီၢ်ဆၣ် ပၣ်သိၣ်အသဝီ စဲးပထ့ဘၢၣ်လါထီၣ် 26 သီ ဂီၤခီ 11 နၣ်ရံၣ် 28 မံးနံးဆၢကတီၢ် သုးမီၤစိရိၤအသုး drone ဟဲတ့ၢ်လီၤမ့ၣ်ပိၢ်အဃိ အသး 61 နံၣ်အပိာ်ခွါတဂၤသံကွံာ်ဒီး ဟံၣ်တဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. ကၠီၣ်မဲအဝ့ၢ်အယံၤ ဃုမံလၢ် တၢ်လီၢ်ကဝီၤ TNLA အသုးတၢ်မဲာ်ညါတၢ်လီၢ်ကဝီၤလၢ စခန်းသာအသဝီတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် စဲးပထ့ဘၢၣ်လါထီၣ် 25 သီအနံၤ က့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ကၠီၣ်မဲအဝ့ၢ်တခီပၤ ဟဲထီၣ်အသုးရ့ၣ်ခွံရ့ၣ်ဒီး အပှၤသုးဖိအကထိလၢအဘျဲၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် သဲကုန်းကီၢ်ဆၣ် ပန်းပင်ကုန်းအသဝီ အောင်စည်သာကဝီၤသီအကိးညါပူၤ ဟံၣ်သ့ၣ်တဖၣ်န့ၣ် စဲးပထ့ဘၢၣ်လါထီၣ် 24 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဝဲဒီးဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူဝံၤ ထွးထီၣ်ပှၤသုးဖိဒီးဝဲ ဆိုင်ကယ် 14 စိန့ၣ် PDF သုးရ့ၣ် 3601 သုးကျိၤယဲၢ် ပှၤသုးဖိယူၤဝဲလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးလၢသဲကုန်းအဝ့ၢ်တခီပၤဒီး လီၢ်ကဝီၤဖိသ့ၣ်တဖၣ် ဘၣ်ထီၣ်တဃုာ်မ့ၢ်ဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် စဲးပထ့ဘၢၣ်လါထီၣ် 25 သီ ဂီၤခီ 6 နၣ်ရံၣ်ဆၢကတီၢ် ရှမ်းအင်းတော်အသဝီအကပၤ သုးမီၤစိရိၤပှၤသုးဖိဒီး KNLA သုးက့လွံၢ် သုးရ့ၣ် 11 ပာ်ဖှိၣ်ပှၤသုးဖိသ့ၣ်တဖၣ်အကဆူး တၢ်ဒုးကဲထီၣ်အိၣ်ဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်နွံဂၤဒီး ဘၣ်ဒိဘၣ်ထံးဃိးဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဘၣ်မးအဝ့ၢ် မဲၢ်လးကၤတခီပၤ စဲးပထ့ဘၢၣ်လါထီၣ် 23 သီအနံၤ ခမိအသဝီအကပၤ တၢ်ဝၤဒၣ်ကိတၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ရှဲပျီတၢ်လီၢ်ကဝီၤဆၢကတီၢ်ထံၣ်န့ၢ်ဝဲ သုးမီၤစိရိၤပှၤသုးဖိအစိၣ်သၢစိၣ်ဒီး ကျိယဲၢ်ခိၣ် ဒီးသုးမီၤစိရိၤအသုးအဖီလာ် SNA အပှၤသုးဖိခံဂၤဘၣ်ဒိဘၣ်ထံးန့ၣ် PDF ပှၤသုးဖိသ့ၣ်တဖၣ်က့ၤဖီၣ်န့ၢ်ဝဲအကဲအိၣ်ဒီး အခဲအံၤဆၢကတီၢ်ကူစါယါဘျါန့ၢ်ဝဲအိၣ်န့ၣ်လီၤ. ဘၣ်မးအဝ့ၢ်န့ၣ် သုးမီၤစိရိၤအပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အဃိ တၢ်ဒုးက့ၤကဲထီၣ်အိၣ်န့ၣ်လီၤ. ဘၣ်မးအဝ့ၢ်န့ၣ် စဲးပထ့ဘၢၣ်လါထီၣ် 15 သီအနံၤ PDF ပ ပာ်ဖှိၣ်အပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး စဲးပထ့ဘၢၣ်လါထီၣ်အသီ 20 အနံၤ မၤန့ၢ်ဝဲ ဘၣ်မးအဝ့ၢ်ဒီတဖျၢၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဒီး SNA ပာ်ဖှိၣ်ပှၤသုးဖိသ့ၣ်တဖၣ် က့ၤအုကွံာ်အသးလၢ ရွှေချောင်းအသဝီ ပ့ဟ့ခါအသဝီဒီး သာယာကုန်းအသဝီတခီပၤ အဝဲသ့ၣ်က့ၤ ဘှီထီၣ်ဝဲအသုးတၢ်မဲာ်ညါတၢ်လီၢ်ကဝီၤဒီး အပှၤသုးဖိအအါတက့ၢ်န့ၣ် က့ၤအုကွံာ်အသးလၢ ဘၣ်မးကီၢ်ဆၣ် မဲၢ်လးကၤတခီပၤ မၣ်ကိအသဝီဒီး အနီၣ်တီအသဝီတခီပၤ က့ၤပာ်ဖှိၣ်အသးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.